the Bible, holy message shining, thy light shall guide me in the narrow way. Precept and promise, law and love combining, till night shall vanish in eternal day. မ်သုဘၣ်အမုာ်ထီဘိတက့ၢ်. တနံၤအံၤမ့ၢ်လါအီးကထိဘၢၣ်ထီၣ် 5 သီ 2021 ဒီးပကမၤလိသကိးလံာ် 1 ၡမူၤအ့လး အဆၢဒိၣ် 31 အဆၢဖိ 1 ပလၢ 13 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နပၢနဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နခုကယာ်ပှၤ, နဒုးမၤလိပှၤလၢနကလုၢ်နကထါတၢ်မ့ၢ်တၢ်တီ ဒီးတၢ်ဘျုးဒိၣ်မးလီၤ. နကလုၢ်နကထါန့ၣ် မ့ၢ်တၢ်ဆိၣ်ဂ့ၤဆိၣ်ဝါ, မ့ၢ်တၢ်န့ၢ်သါ, မ့ၢ်တၢ်ဃံတၢ်လၤလၢပဂီၢ်, မ့ၢ်တၢ်ကူၣ်သ့အဃိသတးန့ၣ်ဒီး တုၤပမၤလိအီၤဒီး ပကဒိးန့ၢ်ဘၣ် ယွၤအဘျုး, ယွၤအတၢ်ဆိၣ်ဂ့ၤဆိၣ်ဝါ, ယွၤအတၢ်အိၣ်ဒီးပှၤ, ယွၤအတၢ်ခုကယာ်ပှၤ, ဆိၣ်ဂ့ၤပှၤကသ့ ခွဲးသိၣ်ခွဲးပျီပသး, မၤစၢၤဒီးဆိၣ်ဂ့ၤက့ၤပဝဲခဲလၢာ် လီၤဘူးလီၤယံၤ, တံၤသကိးဒီပုၢ်ဝဲၢ်သ့ၣ်တဖၣ် ဟံၣ်ဖိဃီဖိ ဒူၣ်ဖိထၢဖိ, ကစၢ်ကွၢ်က့ၤပှၤ, ကစၢ်ဆိၣ်ဂ့ၤက့ၤပှၤ ခွံသးနၤခဲလၢာ် ခရံာ်ကစၢ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ် 1 ၡမူၤအ့လး အဆၢဒိၣ် 31 အဆၢဖိ 1 ပလၢ 13, အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ဖိသၢဂၤသံ သုးမုၢ်ဃ့ၢ်, စီလူးသံလိနးတဘ့ၣ်. အခီပညီန့ၣ်န့ၣ် စီၤစီလူးအတၢ်ဒုးလၢခံကတၢၢ်လီၤ. အဝဲလဲၤသံကွၢ်တၢ်လၢပှၤသံကလၤဝံၤအလီၢ်ခံဒီး အဝဲဒၣ် တၢ်ဒုးတၢ်ယၤအိၣ်ထီၣ်, ဒီးအဝဲအဖိသၢဂၤန့ၣ် ဒုၣ်ဒါလူၤအီၤ, ဒီးအဖိသၢဂၤန့ၣ်သံလီၤ. ဒီးအဝဲဒၣ်န့ၣ် သံလီၤဃံၤဝဲဒၣ်လၢနးအလိၤအံၤန့ၣ်လီၤ. စီလူးသံလိနးတဘ့ၣ်, အဝဲတၢ်ဒုးလၢကလံၤစိး အံၣ်စရ့လးဒီးပှၤဖလံးစတံးဖိ အဝဲသ့ၣ်တဖၣ်ဒုးလီၤအသးအံၤန့ၣ်လီၤ. အတၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 4 လီၤ. အဆၢဖိ 4 န့ၣ်စံးဝဲဒၣ်, ဒီးစီၤစီလူးစံးဘၣ်ပှၤစိာ် စုကဝဲၤတဂၤဘီၣ်ထီၣ်နနး, ဒီးဆဲးဖျိယၤလၢအီၤတက့ၢ်. ပှၤတဒိးဘၣ်တၢ်ကူတရံးတဖၣ်န့ၣ် ကဆဲးဖျိယၤ, ဒီးမၤတရီတပါဘၣ်ဖုးယၤလီၤ. ဘၣ်ဆၣ်ဒီးပှၤစိာ်အစုကဝဲၤတဂၤန့ၣ် တမၤဘၣ်ဝဲဘၣ်. အဂ့ၢ်ဒ်အံၤ, ပျံၤတၢ်ဒိၣ်မးလီၤ. ဒီးစီၤစီလူးဟံးန့ၢ်နးတဘ့ၣ်ဒီးထိၣ်လီၤဃံၤအသးလၢအဖီခိၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်စီၤစီလူး အဝဲဒၣ်မၤကတၢၢ်ကွံာ် အသးသမူဒၣ်ဝဲအံၤန့ၣ်လီၤ. တၢ်ကတိၤလၢညါအံၤန့ၣ်န့ၣ် ပတၢ်အိၣ်မူအပတီၢ်အထီကတၢၢ်, ဒီးပတၢ်အိၣ်မူအပတီၢ်အဖုၣ်ကတၢၢ်န့ၣ် အိၣ်ဝဲဒၣ်လီၤ. အခီပညီန့ၣ်န့ၣ် the highest peak of life and the lowest depth of life အိၣ်ဝဲဒၣ်. အခီပညီန့ၣ်ဒီး ပမ့ၢ်သန့ၤပသးလၢကစၢ်ယွၤ ပာ်ဒိၣ်ကစၢ်ယွၤ အိၣ်လၢယွၤအဘျုး ယွၤအတၢ်ဆိၣ်ဂ့ၤဆိၣ်ဝါ တၢ်အဲၣ်ယွၤ တၢ်သူၣ်ခုသးခု သူၣ်ဖှံသးညီ သူၣ်ပိၢ်သးဝး လၢယွၤအကလုၢ်ကထါတၢ်မ့ၢ်တၢ်တီအပူၤဝဲန့ၣ်န့ၣ် အဝဲအံၤန့ၣ်မ့ၢ်ဝဲဒၣ် the highest peak of life လီၤ. ပမ့ၢ်ပာ်တၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်သူၣ်အုးသးအုး ခီၣ်ဆူပသး ဒီးမၤကတၢၢ်ကွံာ်ပတၢ်အိၣ်မူလၢတၢ်ကီတၢ်ခဲအပူၤဝဲအဃိသတးန့ၣ်ဒီး မ့ၢ်ဝဲဒၣ် the lowest depth of life လီၤ. အဃိသတးန့ၣ်ဒီး တၢ်ဝဲအံၤအိၣ်ဝဲဒၣ်လၢပတၢ်အိၣ်မူပူၤလီၤ. စီၤစီလူး အဝဲဒၣ်လၢညါခီန့ၣ် အိၣ်ဒၣ်ဟးလူၤချုးဒၣ် အခီပညီန့ၣ်န့ၣ် အပၢ်အကသ့ၣ်ယီၤ ဘၣ်ဆၣ်က့န့ၣ်ဒီး ကစၢ်ယွၤအဘျုးအဖှိၣ်အဃိသတးဒီး အဝဲဒၣ်ကဲထီၣ်ဘၣ် အခီပညီန့ၣ် အံၣ်စရ့လး အစီၤပၤလီၤ. ဘၣ်ဆၣ်က့န့ၣ်ဒီး အဝဲတလဲၤလၢယွၤအတၢ်သိၣ်တၢ်သီ တဒိကနၣ်ကစၢ်ယွၤ ဒီးတၢ်အိၣ်မူန့ၣ်သုးလီၤက့ၤအသးတဆီတဆီတဆီဒီး အဝဲ 1 ၡမူၤအ့လး အဆၢဒိၣ် 31 န့ၣ်န့ၣ် အဝဲမ့ၢ် လံာ်စီဆှံ 1 ၡမူၤအ့လးအကတၢၢ်တဆၢဒိၣ်လီၤ. လၢညါခီဒုဒီး အဝဲန့ၣ်မ့ၢ်ဒၣ်လံာ်စီဆှံတဘ့ၣ်ဃီလီၤ. ဘၣ်ဆၣ်က့န့ၣ်ဒီး လၢခံန့ၣ် ပှၤနီၤဖးလီၤက့ၤအီၤခံဘ့ၣ် ဒီးပှၤပာ်လီၤလၢအဆၢဒိၣ်အဆၢဖိသ့ၣ်တဖၣ် စီၤဒၤဝံးဒုဒီး အဝဲအံၤန့ၣ်န့ၣ် အတၢ်အိၣ်မူစးထီၣ်ဒၣ်လၢပှၤကွၢ်သိလီၤ. ဒီးတဆီတဆီဒုဒီး အဝဲဒၣ်အတၢ်အိၣ်မူန့ၣ် ထီၣ်ဝဲထီဝဲ ဒီးတုၤမုၢ်မဆါတနံၤအံၤန့ၣ်န့ၣ်ဒီး ပတဲလၢဂ့ၤဒံးကစီဒီ လၢယွၤအဘျုးဘၣ်မနုၤလဲၣ်န့ၣ် အဝဲပာ်ဂံၢ်ပာ်ဘါကစၢ်ယွၤသန့ၤအသးလၢကစၢ်ယွၤအဃိအံၤန့ၣ်လီၤ. အဃိသတးန့ၣ်ဒီး တၢ်ကတိၤလၢညါန့ၣ်န့ၣ် ပကအိၣ်မူလၢပတၢ်အိၣ်မူအပတီၢ်အထီကတၢၢ်, ဒီးပသုတပျဲပတၢ်အိၣ်မူအတီၢ်အဖုၣ်ကတၢၢ်တုၤအိၣ်ပှၤတဂ့ၤ, ပကဃၣ်က့ၤပသး ပကမၤလိက့ၤပတၢ်အိၣ်မူ, ဒ်သိးဒီးပကအိၣ်မူဘၣ်လၢတၢ်အိၣ်မူအပတီၢ်အထီကတၢၢ်, လၢတၢ်စဲဘူးဒီးယွၤ, တၢ်နာ်ယွၤ, တၢ်သန့ၤတၢ်သးခုလၢကစၢ်ယွၤ, တၢ်န့ၢ်ဂံၢ်န့ၢ်ဘါလၢကစၢ်ယွၤအပူၤန့ၣ်တက့ၢ်. တၢ်မၤလိတၢတမံၤအံၤန့ၣ် ဖိသၢဂၤသံပျၢ်ဘၣ်ခး, စီလူးလီၢ်ဃံၤသံလၢနး, အခီပညီန့ၣ် အဖိသၢဂၤန့ၣ်သံလၢတၢ်ဒုးအပျီပူၤလီၤ. ဒီးဒုၣ်ဒါလူၤအီၤ ဒီးပှၤခးဘၣ်အီၤလၢပျၢ်, ဒီးအဝဲသ့ၣ်ညါလီၤ ကသံ, ဒီးဘၣ်ဆၣ်က့န့ၣ် အသးဒီဖျၢၣ်န့ၣ် အိၣ်ဒံးဒၣ်လၢအပူၤအဃိသတးန့ၣ်ဒီး ကမူဒံး, ဒီးဒုၣ်ဒါမ့ၢ်ဟဲချုးန့ၢ်အီၤအဃိသတးန့ၣ်ဒီး ဒုၣ်ဒါ ပှၤဖလံးစတံဖိလၢအတဒိးဘၣ်တၢ်ကူၣ်တရံးယၤကမၤသံအီၤအဃိသတးန့ၣ် အဝဲတအဲၣ်ဒိးသံလၢဒုၣ်ဒါစုပူၤဘၣ်. မၢပှၤဖိသၣ်ခွါတဂၤန့ၣ် အဝဲဒၣ် ပှၤစိာ်တၢ်စုကဝဲၤတဂၤန့ၣ် ဆဲးသံအီၤ ဘၣ်ဆၣ်က့န့ၣ် ပှၤတဂၤမၤဝဲတဘူၣ်အဃိသတးန့ၣ်ဒီး စီၤစီလူးအီၤန့ၣ် ဟံးန့ၢ်နးတဘ့ၣ်ဒီးထိၣ်လီၤဃံၤအသးလၢအဖီခိၣ်လီၤ. အဝဲပဖးဝံၤလံ အဆၢဖိ 1 ပလၢ အဆၢဒိၣ် 31 အဆၢဖိ 1 ပတုၤလၢ 6 န့ၣ်လီၤ. အဆၢဖိ 1 န့ၣ်စံးဘၣ်, ဒီးပှၤဖလံးစတံဖိဒုးတၢ်ဒီးအံၣ်စရ့လး, ဒီးအံၣ်စရ့လးအပှၤကညီဃ့ၢ်လၢပှၤဖလံးစတံဖိအမဲာ်ညါ, ဒီးလီၢ်ဃံၤသံလၢကစၢၢ်ကံးလဘိအလိၤလီၤ. အဆၢဖိ 20, ဒီးပှၤဖလံးစတံဖိလူၤသပှၢ် စီၤစီလူးအဖိခွါတဖၣ်, ဒီးပှၤဖလံးစတံဖိမၤသံစီၤစီလူးအဖိခွါ စီၤယိၤနၤသၣ်, စီၤအဘံနဒး, ဒီးစီၤမးလကံၡူးလီၤ. ဒီးတၢ်ဒုးသုးန့ၣ် ကဲထီၣ်တၢ်ကီလၢစီၤစီလူးအဂီၢ်, ဒီးပှၤခးတၢ်ဖိခးဘၣ်အီၤ, ဒီးဘၣ်ဆဲးအီၤ, ဘၣ်တၢ်ဆဲးအီၤလၢပှၤခးတၢ်ဖိနးမးလီၤ. ဒီးစီၤစီလူးစံးဘၣ်ပှၤစိာ်တၢ်စုကဝဲၤတဂၤ, အဆၢဖိ 5 န့ၣ်စံးဝဲဒၣ်, ဒီးတုၤပှၤစိာ်တၢ်စုကဝဲၤထံၣ်လၢစီၤစီလူးသံလံဒီး, အဝဲဒၣ်ထိၣ်လီၤဃံၤအသးလၢနးတဘ့ၣ်အဖီခိၣ်စ့ၢ်ကီးဒီးသံဝဲလီၤ. ဒီးအဆၢဖိ 6 န့ၣ်စံးဝဲဒၣ်, ဒီးစီၤစီလူးသံဝဲဒီးအဖိခွါသၢဂၤ, ဒီးအပှၤစိာ်အစုကဝဲၤတဂၤ, ဒီးပှၤကညီခဲလၢာ်လၢမုၢ်တနံၤဃီန့ၣ်လီၤ. အခီပညီန့ၣ် အသုးမုၢ်သံၣ်ဘိယဲၢ်သံ, ဒီးအဃိသတးဒီး တၢ်ဒုးတၢ်ယၤန့ၣ် ဟဲစိာ်န့ၢ်ပှၤတၢ်သံတၢ်ပှၢ်, ပတနၢၤထီဘိဘၣ်. ပမ့ၢ်သန့ၤတၢ်ပသးလၢတၢ်စုကဝဲၤအဃိသတးန့ၣ်ဒီး, ပမ့ၢ်တမၤကတၢၢ်ကွံာ်တၢ်ဒုးတၢ်ယၤန့ၣ်န့ၣ်, တၢ်ဒုးတၢ်ယၤအီၤအံၤန့ၣ်န့ၣ် ကမၤကတၢၢ်ကွံာ်ပတၢ်အိၣ်မူအံၤန့ၣ်လီၤ. အဃိသတးဒီး တၢ်မၤလိတၢတမံၤလၢပဂီၢ်န့ၣ်န့ၣ်, ပဖိလၢပပာ်ဂံၢ်ပာ်ဘါအီၤသ့ၣ်တဖၣ်မ့ၢ်ဂ့ၤ, ပနီၢ်ကစၢ်ဒၣ်ပဝဲမ့ၢ်, ပပှၤစိာ်တၢ်စုကဝဲၤမ့ၢ်, ပသုးမုၢ်သံၣ်ဘိသ့ၣ်တဖၣ်မ့ၢ်ဂ့ၤ, အဝဲန့ၣ်တုၤကစၢ်ယွၤလဲၤသဒၣ်ပှၤန့ၣ်ဒီး, တၢ်လၢအကကဲထီၣ်က့ၤတၢ်ဂံၢ်တၢ်ဘါလၢပဂီၢ်န့ၣ် တအိၣ်လၢၤဘၣ်, အိၣ်တ့ၢ်ဒၣ်ပခီၣ်ဆံခီလၢပကဘၣ်ဃ့ၢ်လီၤ. နဃ့ၢ်မ့ၢ်တကဲအဃိသတးန့ၣ်ဒီး အိၣ်ဒၣ်နဘၣ်ထိၣ်လီၤဃံၤနသးလၢ နနးအဖီခိၣ်အံၤဒီး, အဃိသတးဒီးတၢ်အိၣ်မူန့ၣ်န့ၣ်, မ်ပသုတအိၣ်လၢအခီပညီဒီး တၢ်နာ်န့ၢ်လီၤပဂံၢ်ပဘါဒၣ်ပဝဲ, ဒီးပစိပကမီၤဒၣ်ဝဲတဂ့ၤန့ၣ်လီၤ. ဒီးတၢ်မၤလိခံမံၤတမံၤန့ၣ်န့ၣ်, ဃ့ၢ်ကွံာ်ဝ့ၢ်ဒုၣ်ဒါအိၣ်ဆိး, မၤသံဘ့ၣ်စီလူးသကိး, အခီပညီန့ၣ်န့ၣ်, ပှၤအံၣ်စရ့လးဖိ တမ့ၢ်ထဲလၢအရှုံးဝဲဒၣ် လၢ အခီပညီန့ၣ် တၢ်ဒုးအပျီပူၤဘၣ်, မ့မ့ၢ်တခီန့ၣ် အတၢ်အိၣ်မူပူၤန့ၣ်ရှုံးဝဲဒၣ်, ဒီးဘၣ်ဃ့ၢ်ထီၣ်ကွံာ်ဝဲဒၣ်လၢဝ့ၢ်လၢအအိၣ်ဆိးသ့ၣ်တဖၣ်အပူၤ, မ့တမ့ၢ်ဒီးပှၤကဟဲဒုးဒီးအခီပှၤကမၤသံနၤလီၤ. လၢတၢ်န့ၣ်အဃိ အဝဲသ့ၣ်ဘၣ်ဃ့ၢ်ထီၣ်ကွံာ်ဝဲဒီးဝ့ၢ်လၢအိၣ်ဝဲဆိးလၢအဃ့ၢ်ထီၣ်ကွံာ်ဝဲန့ၣ်န့ၣ် ဒုၣ်ဒါဟဲအိၣ်ဆိးလီၤ. ဒီးအခီပညီန့ၣ် ပှၤမၤသံ မ့ၢ်လၢစီၤစီလူးသံအဃိသတးန့ၣ်ဒီး ပှၤဘ့ၣ်ကွံာ် မၤသံဘ့ၣ်စီလူးသကိး, အခီပညီဘ့ၣ်ကွံာ်ဝဲဒၣ်အသကိး လၢအအိၣ်လၢအသးနါပှၢ်အံၤန့ၣ်လီၤ. အဆၢဖိ 7 ပလၢ 10 လီၤ. ဒီးတုၤအံၣ်စရ့လးအပှၤကညီလၢအအိၣ်ဝဲလၢကစၢၢ်ကဆူ ဝၤဘးခီ ဒီးအိၣ်လၢယၣ်ဒ့ၣ်ဝၤဘးခီတဖၣ်န့ၣ် ထံၣ်ဝဲလၢအံၣ်စရ့လးအပှၤကညီဃ့ၢ်ဝဲလၢစီၤစီလူးအဖိခွါတဖၣ်သံတ့ၢ်လံန့ၣ်ဒီး လဲၤသဒၣ်ဝ့ၢ်တဖၣ်ဒီးဃ့ၢ်ထီၣ်ကွံာ်လီၤ. ဒီးပှၤဖလံးစတံဖိ ဟဲအိၣ်ဝဲဆိးဝဲလၢအပူၤလီၤ. အဃိသတးန့ၣ်ဒီး မုၢ်မဆါတနံၤညါအံၤ တုၤပှၤလူၤနၤလၢတၢ်စုကဝဲၤဒီးနဘၣ်ပာ်တ့ၢ်တဂၤ, နဒူနသဝီနဟံၣ်နဃီ ဒီးဟံၣ်ဃီဒူသဝီတနီၤဒီး ပှၤဒွဲၣ်ကွံာ်လၢမ့ၣ်အူ, ဒီးပှၤခးပှၤမၤဟးဂီၤကွံာ်, ဒီးပှၤဟံးန့ၢ်တၢ်အိၣ်လၢအပူၤလီၤ. လၢတၢ်န့ၣ်အဃိသတးဒီး ပှၤအံၣ်စရ့လးဖိသ့ၣ်တဖၣ်စ့ၢ်ကီး အဝဲဒၣ်သ့ၣ်တဖၣ်အိၣ်လၢယၣ်ဒ့ၣ်အဝၤဘၣ်ခီဒီးဘၣ်ဃ့ၢ်ကွံာ်ဝဲဒၣ်အံၤန့ၣ်လီၤ. ဒီးလဲၤသဒၣ်ဝ့ၢ်တဖၣ်ဒီးဃ့ၢ်ထီၣ်ကွံာ်လီၤ. ဒီးပှၤဖလံၡတၢ်ဖိဟဲအိၣ်ဝဲဆိးဝဲလၢအပူၤလီၤ. အဆၢဖိ 8 န့ၣ်ဒီး တုၤမုၢ်ဆ့ၣ်ထီၣ်တနံၤဒီး တုၤပှၤဖလံၡတၢ်ဖိဟဲဘ့ၣ်ကွံာ်ပှၤသံအကူအသိးဒီးတၢ်မၤအသးလၢအထံၣ်န့ၣ်, စီၤစီလူးဒီးအဖိခွါသၢဂၤလီၤဃံၤဝဲလၢကစၢၢ်ကံလဘိအလိၤလီၤ. ဒီးဒီၣ်တဲာ်ကွံာ်အခိၣ်ဒီးဘ့ၣ်ကွံာ်, ဘ့ၣ်လီၤကွံာ်အသဃိး, ဒီးမၢပှၤလဲၤဆိးဝ့ၤဝီၤလၢပှၤဖလံၡတၢ်ဖိအကီၢ်ပူၤ ဒ်သိးကစံၣ်တဲၤတဲလီၤတၢ်လၢတၢ်ဂီၤတဖၣ်အဟံၣ်ပူၤ, ဒီးလၢပှၤဂီၢ်မုၢ်တဖၣ်အကျါလီၤ. အခီပညီန့ၣ် အဝဲသ့ၣ် အောင်ပွဲခံ, အခီပညီန့ၣ် မၤဝဲဒၣ်တၢ်မၤနၢၤ အတၢ်ရဲၣ်တၢ်ကျဲၤယဲန့ၣ်န့ၣ် လၢအဒူသဝီလၢအဝ့ၢ်ညါပူၤ ဒီးလၢအတၢ်ဂီၤတၢ်ဖီၣ်သ့ၣ်တဖၣ်အမဲာ်ညါ သူၣ်ခုသးခုဝဲဒ်န့ၣ်စ့ၢ်န့ၣ်လီၤ. အဃိသတးန့ၣ်ဒီး ဟဲဘ့ၣ်ကွံာ်အကူအသိး ဒီးအဝဲတၢ်ဂီၤတဖၣ်အဟံၣ်ပူၤ ဒီးလၢပှၤဂီၢ်မုၢ်တဖၣ်အကျါန့ၣ်လီၤ. ဒီးအဆၢဖိ 10 အံၤန့ၣ်စံးဝဲဒၣ်, ဒီးပာ်ဝဲအသဃိးလၢဂၤစတြိၤအဟံၣ်ပူၤ, ဒီးစဲထီၣ်အစိၣ်လၢဘ့းတၡၢ်အဝ့ၢ်ခိၣ်ဒူလီၤ. အခီပညီန့ၣ်န့ၣ် အသဃိးယဲန့ၣ် ပှၤပာ်လၢတၢ်ဂီၤတၢ်ဖီၣ်အဟံၣ်ညါပူၤ, ဒီးအစိၣ်အံၤန့ၣ် ပှၤစဲထီၣ်ဝဲဒၣ်လၢဝ့ၢ်ခိၣ်ဒူအံၤန့ၣ်လီၤ. အဃိသတးတုၤပှၤမၤနၢၤနၤန့ၣ်ဒီး အဝဲပှၤမၤတရီတပါ ကမ့ၢ်တၢ်လၢအိၣ်ဒီးနၤခဲလၢာ်လီၤ. အဃိသတးန့ၣ်ဒီး စီၤစီလူး အဝဲဒၣ်ဘၣ်ကွၢ်ဆၢၣ်မဲာ်တၢ် အမုၢ်နံၤခံကတၢၢ် အဝဲန့ၣ်မ့ၢ်မးတၢ်လၢအနာ်ဝဲဒၣ်ဒိၣ်မးအံၤန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ်မ့ၢ်ဝဲဒၣ် ဟံးန့ၢ်ကုၢ်ဃိခူၣ်လီၤဃံၤ, ပှၤအံၣ်စရ့လးဖိယဲန့ၣ် လဲၤဟံးန့ၢ်ဒီးကုၢ်ဃိဝဲဒၣ် ပှၤယၤဘ့ၣ်ကံလဂၤဖိယဲန့ၣ်န့ၣ် အဝဲယဲန့ၣ်န့ၣ် အသူၣ်ဒူသးဒူ ပှၤယဲန့ၣ်လဲၤဟံးန့ၢ် ဒီးကုၢ်ဃိဝဲဒၣ်စီၤစီလူးအစိၣ်, ဒီးအဃံအံၤန့ၣ်န့ၣ် ခူၣ်လီၤကွံာ်လီၤ. ဒုၣ်တၢ်အီၣ်သးအုး 7 နံၣ်, ဟံးန့ၢ်ကုၢ်ဃိခူၣ်လီၤဃံၤ, ဒုၣ်တၢ်အီၣ်သးအုး 7 နံၣ်အံၤန့ၣ်လီၤ. အဝဲမ့ၢ်ဝဲဒၣ်ဖဲအဆၢဖိ 11 ပလၢ 13 လီၤ. ဒီးတုၤပှၤယၤဘ့ၣ်ကံလဂၤဖိ နၢ်ဟူတၢ်လၢပှၤဖလံၡတၢ်ဖိမၤဘၣ်စီၤစီလူးဒီးအပှၤသုးဖိခဲလၢာ်ဂဲၤဆၢထၢၣ်ဒီးလဲၤတၢ်သီတနၤကျၢၤဒီးဟံးန့ၢ်စီၤစီလူးအစိၣ် ဒီးအဖိခွါတဖၣ်အစိၣ် လၢဘ့းတၡၢ်ဝ့ၢ်ခိၣ်ဒူဒီး ဟဲဝဲဆူယၤဘ့ၣ်, ဒီးကုၢ်ဃိထီၣ်အီၤန့ၣ် ဒီးအဃံ ဟံးန့ၢ်အဃံ, ဒီးခူၣ်လီၤကွံာ်အီၤလၢသ့ၣ်တထံၣ်အဖီလာ် လၢယၤဘ့ၣ် ဒီးဒုၣ်တၢ်အီၣ် 7 နံၣ်လီၤ. အခီပညီန့ၣ် လၢခံကတၢၢ်ဒ်ဒီး ပှၤမၤလၤမၤကပီၤက့ၤအီၤ အစိၣ်ဝဲန့ၣ်ဒီး ပှၤကုၢ်ဃိစီဒီးပှၤခူၣ်လီၤအဃံဒီးပှၤဒုၣ်တၢ်အီၣ်တၢ်အီ 7 နံၣ်လၢအဃိအံၤန့ၣ်လီၤ. အဃိသတးဒီးပတၢ်အိၣ်မူ ပမ့ၢ်တအိၣ်မူလၢတၢ်တီတၢ်လိၤအဃိသတးဒီး အဝဲအံၤန့ၣ် အကတၢၢ်ဒီး အခီပညီန့ၣ်န့ၣ် ပပှၤကလုာ်ကဲန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်သူၣ်အုးသးအုး, ဒီးတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဃ့ၢ်မှံဟးဖျိး, တၢ်သုးလီၢ်သုးကျဲသ့ၣ်တဖၣ်လီၤ. အဃိသတးဒီး ပကအိၣ်မူလၢတၢ်တီတၢ်လိၤ တၢ်စီတၢ်ဆှံ တၢ်သန့ၤအသးလၢကစၢ်ယွၤ, ဒီးကစၢ်ယွၤခိးသတြီကဒီသဒၢတၢ်လၢပဒူပသဝီ ပတၢ်အိၣ်ဖှိၣ် ပဟံၣ်ပဃီဒီးပှၤကလုာ်အဂီၢ်တက့ၢ်န့ၣ် အဝဲမ့ၢ်ဝဲဒၣ်လံာ်စီဆှံတတီၤအံၤ အဆၢဒိၣ် 31 အတၢ်သိၣ်လိပှၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပာ်သးဘိယွၤဧၢ, စီၤပၤဒၣ်လဲာ်န့ၣ် အိၣ်ဒီးအစုကဝဲၤ အိၣ်ဒီးသုးမုၢ်သံၣ်ဘိဒၣ်လဲာ်န့ၣ်န့ၣ် အဝဲတၢ်အရှုံးအိၣ်ဝဲဒၣ်လၢပဂီၢ်လီၤ. အဃိသတးဒီးမုၢ်မဆါတနံၤအံၤ စီၤလိၤစီၤပၤသ့ၣ်တဖၣ် သုတဆိကမိၣ်လၢကနၢၤတၢ်ထီဘိတဘိယူၢ်ဃီတဂ့ၤ, လၢတၢ်အၢတၢ်သီ တၢ်ခံးတၢ်နၤ တၢ်မၤတရီတပါအပူၤန့ၣ် အမုၢ်နံၤတဖၣ်န့ၣ် ကကတၢၢ်ဝဲအံၤန့ၣ်လီၤ. လၢတၢ်န့ၣ်အဃိသတးဒီး ကအိၣ်ဒီးတၢ်ပီၢ်ယၢ်လီၤက့ၤအသး သ့ၣ်နီၣ်လီၤက့ၤအသး, ပဝဲလၢစူၢ်က့ၤနာ်က့ၤပကစၢ်သးဘိယ့ၣ်ၡူးခရံာ်စ့ၢ်ကီးန့ၣ်ဒီး ပအိၣ်မူလၢတၢ်ကီတၢ်ခဲတၢ်တံာ်မုၢ်တံာ်တာ်ညါအပူၤ ဘၣ်ဆၣ်ပတစုတနဲန့ၢ်ဘၣ်. အဂ့ၢ်ဒ်အံၤန့ၣ် ကစၢ်ယွၤမ့ၢ်ပှၤလၢအုၣ်က့ၤခီၣ်က့ၤပှၤ မၤစၢၤပှၤ ဆိၣ်ဂ့ၤက့ၤပှၤ, ဒီး လံာ်လီၣ်ဖျါတဲဒၣ်လၢတၢ်နးတၢ်ဖှီၣ်ကဘၣ်ပှၤဆံဆဲၣ်သီလီၤ. အိၣ်နဲဆိးနဲလၢ နကလုၢ်တီတုၤနသံတက့ၢ်. ဒီးယကဟ့ၣ်နၤလၢတၢ်မူအခိၣ်သလုးလီၤ. တၢ်မူအခိၣ်သလုးအိၣ်လၢပဂီၢ်ထီဘိတဘိယူၢ်ဃီ, ဖဲပလဲၤပူၤကွံာ်ဟီၣ်ခိၣ်အခါမ့ၢ်ဂ့ၤ, ပအိၣ်မူအခါမ့ၢ်ဂ့ၤ, ပကအိၣ်ဒီးတၢ်မူအခိၣ်သလုးဒီးအိၣ်မူပဝဲဒၣ်လၢတၢ်နာ်ကစၢ်ယွၤဒီးမၤနၢၤတၢ်လၢကစၢ်ယွၤအပူၤထီဘိတဘိယူၢ်ဃီ ကသ့ဒၣ်ဝဲပဟံၣ်ဖိဃီဖိ ပဒူၣ်ပထၢ ပဒူပသဝီ ပတၢ်အိၣ်ဖှိၣ်ဖိသ့ၣ်တဖၣ် ကစၢ်ယွၤကကွၢ်က့ၤပှၤ, ကစၢ်ယွၤကအိၣ်ဒီးပှၤ, ကစၢ်ယွၤကပၢၤဃာ်ပှၤ, ဒီးပဘၣ်ဃ့ၢ်မှံဟးဖျိးတနီၤစ့ၢ်ကီး ကစၢ်ယွၤကဆှၢပှၤ, အဝဲဆှၢယၤလီၤ. လၢတၢ်ကွၢ်ဆှၢပှၤ တုၤပဒိးန့ၢ်ဘၣ်တၢ်မၤနၢၤတစုဒီးကွၢ်က့ၤပထံပကီၢ်တဘ့ၣ်အံၤ, တၢ်သးခုကစီၣ် တၢ်တီတၢ်လိၤ တၢ်ဃူတၢ်ဖိး တၢ်အဲၣ်တၢ်ကွံ ဒီးပကစၢ်သးဘိယ့ၣ်ၡူးခရံာ် ကပၢက့ၤတၢ်လၢကီၢ်တဘ့ၣ်အံၤ ဒီးကဃူကဖိးက့ၤဝဲ, ဒီးကပှဲၤက့ၤဒီးတၢ်ကပီၤဒီးတၢ်လဲၤထီၣ်လဲၤထီအိၣ်ကူအိၣ်ပှဲၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. Give me the Bible, holy message shining. Thy light shall guide